ကဲ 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 ဖိသ့ၣ်လံၤ တၢ်သ့တၢ်ဘျီဝဲဒၣ် တ့ဝံၤကတီၤဟဲထီၣ်လံအခွါ ဝံၤယီၢ်တဘျီညါအံၤ ငိုပဲကြိုက်တယ် ဖဲရိုက်တယ် ကျွန်တော်လည်းကြိုက်တယ် အာ တၢ်တဂၤမတၤ တၢ်မုၢ်ဘၣ်မတၤလဲၣ် ဒီးစဲးနဖိတဖီၣ် တစဲးဖီလၢၤဘၣ် တၢ်ကနၣ်တၢ်လီၤမတၤ မတၤလီၤ တၢ်တဂၤ မၤဃုာ်ဒီး နစဘၣ် အအိၣ်လၢတၢ်လၢ်န့ၣ် အအိၣ်လၢတခံပူၤ အအိၣ်လၢဘျၢကျိၤ တၢ်မူ ဒီးမ့ၢ်ဝဲစဲးဖိဒီး အအိၣ်တကိးဒီးယၤနမ့ၢ်မ့ၢ် တၢ်ဖိမုၣ်န့ၣ် အတဒါဝဲဘီၣ်မး မၤသီၣ် နဖိခွါ အိၣ်ဒံးတဂၤခဲအံၤညါ နဖိခွါအိၣ်ဒံးတဂၤတန့ၢ် အိၣ်ဝဲလၢအိၣ်ဖဲလဲၣ် တၢ်လဲၣ် မ့ၢ်တၢ်နာ်ဒီးယၤဘၣ်ကိး အဝဲန့ၣ် အဒၣ်မ့ၢ်လၢမၤတၢ်မၤ ဝဲပကဘၣ်အီၣ်မ့ၤနၤတဂၤ တမ့ၢ်ဆွဲမ့ၢ်ကွၢ် ကောင်းလား ပြည်သူမဲ ပြည်သူမဲ အီၣ်ဖီမလား ဝဲ ပြည်သူမဲ အီၣ်ဖီဧါ နအီၣ်ဖီမလား အီၣ်ဖီလီၤ ပကီအီၣ်ဘၣ် အီၣ်န့ၣ် တဖီဖီဘၣ် Good morning. Good morning, teacher. Teacher. Okay. Very good. All right. I like you. No. Very good. All right. No. ကဲ ယကလဲၤထုးထီၣ်ယပျံၤတၢ်တဘ့ၣ် လူၤခါယၤအီၣ်လၢဆိတယၤ အမ့ၢ်ဝံၤမး မ့ၢ်ဧါ ကလူၤကျိခိၣ်ဝဲ မ့ၢ်ဧါ ယၤနမူခိၣ်ကစူၤလီၤ ဝဲဆၢဆူၣ်လံလံဂီ ၤ ယၤနကိးသၣ်ကဆူၣ် လိၣ်လူၤဝဲလၢပၢ်ကံဒီး လိၣ်လူၤဝဲလၢ လူဒီးထံချီဒီးပထဲး ကိးယၤယထီၣ်ဆူၣ် လူဒီးထံချီကယၤ ယၤပလူထံချီပထဲးန့ၣ် ကိးညါကဲ မ့ၢ်လံ မ့ၢ်လူဒီးထံချီဟီဟီ နကွၢ်န့ၣ် ကြဲး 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 ထီၣ် ထီၣ်န့ၣ် ခံခီန့ၣ် ခံခီန့ၣ်လီၤ မုၢ်ခီၣ်ထံးဘၣ်န့ၣ် တနံၤညါမုၢ်တနံၤလံဝဲပအိၣ် န့ၣ် ကမၣ်မသံ ကမၣ်မသံ ကျမပြောတယ် ကျမမသိဘူး အီၣ်ဝဲဒံးဘၣ် န့ၣ် ဟဲလီၤလၢမဟါ န့ၣ် လူလီၤထံဂၤန့ၣ် လူလီၤဝဲဒၣ် ယကဲအိၣ်ဒီး အိၣ်စဲး လူလီၤ န့ၣ် ညၣ်အုၣ် ညၣ်အုၣ် သဒၢအုၣ် ညၣ်အုၣ်ထံ အိၣ်ဝဲ အီၣ်ဝံၣ်ယၤလၢန့ၣ် ညၣ်သိးပူၤန့ၣ် ဟဲလၢယိၤကီၢ်အံၤဒီး ဟဲလၢယိၤကီၢ်အံၤဒီး ညၣ်သိးပူၤတကွၢ်အံၤဖးထီ မ့ၢ်ဖံ အီဘၣ် ယဒုးဝံၤလံဒီး ဒုးဝံၤလံ ယဒုးဝံၤလံ တနံၤဃီထူ မၤတကးဘၣ် ညါမပာ်ဘူးလံဧၢ ထွံၣ်သံဝဲ ထွံၣ်မ့ၢ်သံဘၣ် ဖုယီၢ်သံ ဖုယီၢ်သံလံ ခဲအံၤကီး ပှဲၤနၣ်ရံၣ်လၢခွါ နၣ်ရံၣ်တခီ အီၣ်လၢ အီၣ်လၢ မ့ၢ် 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 အီၣ်ဂၤ အီၣ်ဂၤ မ့ၢ်ယၤနၤယကအီၣ်ယလီၤ အီၣ်မ့ၤဒီးမတၤလဲၣ် နတကး အီၣ်မ့ၤအညၣ်ဃ့ အီၣ်မ့ၤဒီးမတၤ အီၣ်မ့ၤအညၣ်ဃ့ နအီၣ်မ့ၤဒီးမတၤလဲၣ် အီၣ်မ့ၤအထီအံၣ် ဝံၤမး ဝံၤမး ခံလၢခံလၢညါယီ ဝံၤတိ ဖုလ့ခိၣ်မး လဲၤတခွဲ အဝဲန့ၣ်ဝၤသနာ်အိၣ်ယဲမး ညါတဘ့ၣ် ညါတဘ့ၣ်ယဲလၢဖုလ့ခိၣ်မ့ၢ်က့ၤနီၤ ဆှၢလၢပၢ်ပူၤန့ၣ်မး ဆှၢလၢပၢ်ပူၤသၢ ညါန့ၣ်ဆှၢလၢပၢ်ပူၤနီၤ ဆှၢလၢပၢ်ပူၤန့ၣ် ယကလဲၤဆီၣ်ထီၣ်န့ၣ်နီၤ ကလဲၤဆီၣ်ထီၣ်န့ၣ်ဒ် ဆီၣ်ထီၣ်ဟဲလီၤတဲာ်ဝဲဘျုးဘ့ၣ်ညါလီၤ ဘျုးဘ့ၣ်သၣ်ဘျါဖီ သ့ဝဲ ညၣ်န့ၣ်ပှၤဆှၢလၢပၢ်ပူၤအိၣ်က့မးနီၤ ညၣ်န့ၣ်ပှၤဆှၢလၢပၢ်ပူၤအိၣ်က့န့ၣ် ညၣ်န့ၣ်ပှၤဆှၢလၢပၢ်ပူၤအိၣ်က့ ပှၤဆှၢလၢဖီတဝဲ ညၣ်န့ၣ်ပှၤဆှၢလၢပၢ်ပူၤမ့ၢ် ပှၤဆှၢလၢပၢ်ပူၤမ့ၢ်သ့ ယကဆှၢတနံၤတၢ်လၢပၢ်ပူၤ ယဆှၢဟ့ၣ်အီၣ်ဒီးတနံၤတၢ်လၢပၢ်ပူၤ ညၣ်ပှၤဆှၢလၢပၢ်ပူၤမ့ၢ်သ့ တတၢ်တအိၣ်ဘၣ်, တနံၤတၢ်တအိၣ်ဘၣ်, တနံၤတၢ်လဲၤလဲၤယအိၣ်န့ၣ် နအိၣ်တအိၣ်ဝဲ ယအိၣ်အိၣ်ဝဲလဲၣ်, တၢ်ပလဲၤပှ့ၤန့ၣ်ဒီး တဘိၣ်, တဘိၣ်, ဆှၢဒုးအနၤန့ၣ် ညီလီၤလၢတအိၣ်ဘၣ်ဃီ, ဟဲက့ၤအီၣ်လၢ လၢဘၣ်စနံၤတဲဝဲလဲၣ်, ဘၣ်စနံၤနသ့ၣ်ညါ, လၢဘၣ်ပူၤန့ၣ် လဲၤဂီၤလီၤတီတီ ပှၤထုးထီၣ်စ့လီၢ်ဘၣ်ပူၤန့ၣ်မး, ဘၣ်စနံၤ, ဘၣ်စနံၤနသ့ၣ်ညါ, နသ့ၣ်ညါဘၣ်စနံၤဘၣ်နီၤ, ဘၣ်စနံၤနသ့ၣ်ညါဘၣ်နီၤ, လဲၤဂီၤလီၤစ့လီၢ်န့ၣ်မး, နပာ်လီၤတနံၤတၢ်ဖဲန့ၣ် တဖျၢၣ်တဖျၢၣ်တဖျၢၣ်လဲၤတုၤလၢ, ဘၣ်ဆီၣ်လီၤဒီးအမံၤအသၣ် သံ, ထွ့ၣ်သံ, သးမံညီၤဒီးသံကလိာ်လီၤဝဲ, နကလဲၤဆှၢကၢလဲၣ်ခီ အိၣ်တပဲၢ်ခံပဲၢ်လီၤ, ဖးပြိ, တၢ်န့ၣ်ဖးပြိလီၤ, လၢညါ, လၢညါပှၤဆှၢလီၤန့ၢ်တၢ်လံ ကွဲး ဘၣ်ကွဲးလီၤဒီးနမံၤယါဒီး ဘၣ်ကွဲးနမံၤယါ, လၢညါပှၤသူၣ်က့သးပှၢ်ဘုၣ်ထိၣ်လွံၢ်ဂၤန့ၣ်ဧါ, အဝဲကဆှၢန့ၢ်လိာ်သးတၢ်ထိၣ်လွံၢ်လဲၤကၠီၤလ့ၤလဲၤ ပှၤကွဲးလၢာ်သ့ၣ်နၤ ထိၣ်လွံၢ်ယူၤန့ၣ်ဧါ, ပှၤတဲစိၤဝဲ, မၢထိၣ်လွံၢ် ဘုၣ်နၤထိၣ်လွံၢ်တဘ့ၣ် မၢလဲၤယူၤလၢအမဲရကၤန့ၣ် မၢဆှၢန့ၢ်နၤ, တန့ၢ်ဘၣ် ဟဲ, က့ၤလၢဖုယီၢ်ဒီးလဲၣ် ဖုယီၢ်တဆှၢ နဘုၣ်ဝံၤလံဧါ, လွံၢ်ထိၣ်န့ၣ်, လွံၢ်ထိၣ်, ထိၣ်လွံၢ်ဧါ, ထိၣ်လွံၢ်, နတဘၣ်သူၣ်လီၤချိၣ်ဘၣ်, မ့ၢ်န့ၣ်, ခရုမစဲန့ၣ်, နတဘၣ်သူၣ်လီၤချိၣ်ဘၣ် မ့ၢ်န့ၣ်, နသူၣ်လီၤချိၣ်နၤက့ၤကါလၢၤဘၣ်, ဒီးမုၢ်ပှၢ်လဲၤလၢပှ့ၤနၣ်ရံၣ်လဲၣ် နတၢ်န့ၣ်နတကျၢၤမ့ၢ်နီၤ, ပယီၤတဲဝဲခရုမစဲန့ၣ် တဲဝဲဒၣ်, သူၣ်လီၤချိၣ်တဂ့ၤ, ဝဲချိၣ်, သူၣ်လီၤတဂ့ၤနီၤ, တၢ်ကါကါ, တဝီညါ, တဝီညါတၢ်ကမၣ်ကထီၣ်လီၤ, တၢ်အၢအုးယါ, တၢ်အၢအုးယါတၢ်ကမၣ်ထီၣ်လီၤ. မ့ၢ်တၢ်ကမၣ်ထီၣ်လံ, တၢ်ကမၣ်ထီၣ်လံ မ့ၢ်န့ၣ်, နတၢ်ကမၣ်ထီၣ်လံ နတဘၣ်ဟးနီတကၠိၢ်လၢၤဘၣ် အိၣ်နဟံၣ်ပူၤန့ၣ်ဝံၤလီၤ. နကကကါ, ကကကါဝံၤလီၤ မ့ၢ်ဟဲက့ၤန့ၣ်, ကကကါ, အကကကါကကကါ, အကကကါကကကါ, ကကကါကကကါ, အဝဲသူၣ်လီၤခိၣ်တဂ့ၤ အကကကါကကါ, သူၣ်လီၤခိၣ်တဂ့ၤ ဝဲအကကကါကါ, အကကကါကကကါ, သူၣ်လီၤခိၣ်တဂ့ၤနီၤ အကကကါကကကါ, ကကကါ အတပျၢ်နးထီၣ်ဘံ, ပျၢ်တနးထီၣ်, အတခီသၣ်ဘၣ်, တခီသၣ်မံလံဧါ, နလၢာ်လံမး, နသူၣ်မံလၢာ်လံ, သူၣ်မံဝဲအီၣ်လၢတသိးလံ အိၣ်တ့ၢ်တသိးဒံးလၢ, ကကကါ, တၢ်ကမၣ်ထီၣ်လံခွါ, ဆ့ညါအံၤ, တၢ်ကမၣ်ထီၣ်လံဧါ, နကလံၤစ့ဖးအါပျၢ်, လဲၤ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  နကလံၤန့ၣ်စ့ဖးလံဧါ, အါပျၢ်, ယဒ့ၣ်ချံ စ့ဖး, ဒ့ၣ်ချံစ့ဖး, ဟါ, အပှၤလံဘ့ကညီ, ဖဲလဲၣ်, နကလံၤန့ၣ်စ့ဖး ယကလံၤစ့ဖးလံလံ အကိာ်ဘိသဘှံလီၤကၠီ, တမ့ၢ်ဘၣ်, နကလံၤ, ကလံၤန့ၣ်စ့ဖးလံ ယကလံၤန့ၣ်စ့ဖးလၢာ်လံ ဒ့ၣ်ချံအီၤစ့ဖး မတၤအီၤစ့ဖးလၢာ်လံ မၤတဘၣ်လၢၤ ကဲဒၣ်အမိၢ်လၢာ်လံ, အဝဲ ယကဖျါယတၢ်ယကဲ, ယတၢ်ယကဲယၤဆီလီၤနီၤ အခံပူၤန့ၣ်စ့ဖး, အဝဲန့ၣ်မး အဝဲယခံန့ၣ် ဟဲက့ၤမၤထံၣ်ဧါ ယခံဝံၣ်သိယါ, တမ့ၢ်ဘၣ်, နတဲန့ၣ်ကလံၤကဲထီၣ်လၢာ်န့ၣ် ဘျါလံဧါ, ယီၢ်ဒ့ဆါ ဘၣ်ဆၢလၢကလံၤဧါ. အီထံမတၤလဲၣ်, အီထံမတၤလဲၣ်တဲ, ဝဲသိၣ်, ဝဲသိၣ်နအီထံကၢ်သိၣ်, ဝဲသိၣ်နအီထံကၢ်, အီမ့ၤအီထံဝံၤမးသ့က့ၤ.